က့ၤဝဲကိးမံၤပှၢ်န့ၣ် မၤသးမ့ၢ်ထံကးအ့ၣ်လီၤနၤ, ဝဲ, လီညါဒ်က့ၤဝဲကိးမံၤပှၢ်လီၤ, ပှဲၤနံၣ်မးက့ၤလဲၣ်, ကဲလံ, က့ၤဝဲကိးမံၤပှၢ်မၤလၢယလဲၣ်, ကနၤလီၤနီၤ, ပှၢ်ခါညါဒ်လၢဒ်ကက့ၤတုၤလၢ မံၤပှၢ်လီၤ, က့ၤထံၣ်အမံၤပှၢ်လီၤ. ဟးထီၣ်လၢမးန့ၣ် တဲထၢၣ်လီၤအိၣ်တ့ၢ်မနုၤအိၣ်တ့ၢ်လံ, ကဲမိၢ်အဖိလံၤအါအါဒၣ် ခီမံပှဲၤဘျီခီတတြီၢ်လၢၤနီၤ, လၢလၢလၢ, မ့ၢ်မၤညါလံနၤ, ဟးထီၣ်ကါဒီးထၢၣ်အိၣ်တ့ၢ်နီၤ, နက့ၤခီမံပှဲၤတပူၤဃီမးခီတြီၢ်လၢၤ, မ့ၢ်ဟဲက့ၤကဒါကိးမးယၤ, လၢန့ၣ်, တနၤညါအံၤန့ၣ် ယဟဲဆှၢယနီၢ်ဒိၣ်က့ၤဒီးဖိခံဒူၣ်ကဒီးနီၤ, ပှၤအိၣ် 10 ဘျဲၣ်တုၤလၢ 20, အဝဲ, တဟါညါဒ်ဟဲလၢကဘီယူၤဘျီန့ၣ် ပှၤကညီကတံာ်တပှၢ်, ကါဖးန့ၣ်ကတံာ်တပှၢ်, အဃိန့ၣ်န့ၣ်, ဒ်လဲၣ်လဲၣ်ယပျးသု, လဲၤကွၢ်လၢတၢ်အိၣ်မူနီၤ, စးကွၢ်လၢခီၣ်ထံး ဆဲမိၢ်, လၢက့ၤဖိဘၣ်ယဲ, လၢဆဲမိၢ်ကွၢ်ထွဲခံယဲ, ဟဲကွၢ်, လၢယကဟဲကွၢ်ဘၣ်ဒီး ဆဲမိၢ်ဟဲကွၢ်ထွဲ, လၢယဲ, ထါလဲၣ် ထါလဲၣ် လၢယနၤဧၢ, အညါဒ်ခးထီၣ်လီၤ, ဆဲမိၢ်, ဆဲမိၢ်က့ၤဘၣ်လၢအထံအကီၢ်လီၤ. ပစ့မိၢ်ဧၢ, တဟါညါဟီလီၤန့ၢ်နၤလံ နီလီၤန့ၢ်နၤ မ့မ့ၢ်ကျီမနၤနီလီၤန့ၢ်နၤလံ, ကလီၤလီၤအံၤ, လၢလံလံ, ပှၤလၢတက့ၤဘၣ်အံၤနီတဘျီ က့ၤဘၣ်တဘျီ, အလၢအံၤ စ့မိၢ်နက့ၤပှဲၤဘျီလဲၣ်, ခံဘျီလံနီၤ, အလၢလၢဒီးဟံၣ်ဖိဃီဖိ, လၢမုၣ်ဖိမုၣ်ဖိ, အိၣ်ထၢၣ်ထၢၣ်အံၤ, မ့ၢ်ယပၢ်န့ၣ်တီလၢာ်ဘၣ်လၢလၢာ်ဘၣ်ယၤန့ၣ်ဒၣ်အံၤ, ဝဲလဲၤမံနၤလၢဆဲးသးယၤ, က့ၤဒီးလၢယိၤကီၢ်အံၤ က့ၤယိၤကီၢ်လၢညါတမျိုးဒီး က့ၤယိၤကီၢ်ကါလီၤမးဒီး, နက့ၤယိၤကီၢ်လၢညါတ့ၢ်သးပျ့သးဒီး, က့ၤယိၤကီၢ်လၢညါ က့ၤအိၣ်ဖိဒိၣ်ခွါ, ဖိဒိၣ်ခွါတဘျီနီၤ က့ၤခံဘျီဘျီနီၤ က့ၤဒိးဘီယူၤ ကနၤ ကနၤ နကတီၤပာ်ကနၤလံနီၤ, နကတီၤပာ်ကနၤလံနီၤ, လၢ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 ဒီးဟံၣ်ဖိဃီဖိ, အဟါညါကဟးထီၣ်လီၤ, ယကလဲၤဆှၢအီၤ, ဝ့ၢ်, တ့ၢ်မိၢ်ဒိးအခီၣ်ဖံးတ့ၢ်သးန့ၣ် ကလီၤလၢယိၤကီၢ်န့ၣ်, တီၢ်လီၤသးဝဲ, ဒိးအခီၣ်ဖံးန့ၣ်လၢၤဘၣ်ယဲ, နၤရ့ဖိဝဲလံ, ကဲလဲၤလီၤ. ကဲ, ကွၢ်တကွၢ်နၤကွၢ်အံၤ, ပှဲၤထံၣ်တ့ၢ်ယၤ ပိာ်ဝဲဒၣ်ဆူၣ်, န့ၣ်, အဝဲန့ၣ်က, နပာ်လၢနကပာ်လၢတၢ်မဲာ်ညါန့ၣ်လီၤ, တၢ်ပျဲၢ်, တၢ်လၢကၠိလီၤ ယကပံးလီၤ, ပာ်လၢတၢ်မဲာ်ညါ ဆံဖိ, ကဲ ပှဲၤထါလီၤဒ်အံၤ, ဟါလံ ကဲလံ, ကဲကိးမံၤပှၢ်မၤလၢယလဲၣ်, ကနၤလီၤနီၤ, ပှၢ်ခါညါတ့လၢဒ်ကက့ၤတုၤလၢ မံၤပှၢ်လီၤ, ကက့ၤထံၣ်အမံၤပှၢ်လီၤ. ကဲအၢ, မုၣ်ဖိ, နဒုး, မိၢ်က့ၤက့ၤ ဒိးပၠးကဆီဖိလီၤ. အက့ၤပၠးဖိမုၣ်ဒါလီၤလံ. ပှၤမ့ၢ်ထံၣ်ဝံၤဒ် ဆဲးကျိးမ့ၢ်သ့ဆဲးကျိးအံၤ. Ready လံ ပကဂၤ. Are you ready? ကဲ က ready ဒီးမိၢ်, အဲၣ်လိာ်ကွံလိာ်သးတနၤ, မ့ၢ်ဒီး Are you ready? Let's go. ကဲ, ကဲ ဝဲလ့လ့က့ၤကိးမံၤပှၢ်, လၢဂၤက့ၤအိၣ်ကိးမံၤပှၢ်တဂၤကလဲၣ်နၤ, က့ၤအိၣ်ကိးမံၤပှၢ်န့ၣ် မၤသးမ့ၢ်ထံကးအ့ၣ်လၢနၤ, ဝဲ, လီၤညါဒ်က့ၤအိၣ်ကိးမံၤပှၢ်လီၤ, ပှဲၤနံၣ်မးက့ၤလဲၣ်, အနံၣ်ပှဲၤလၢဟဲတုၤတဘျီ က့ၤလၢညါဟါဒ်ဒဲ 8 နံၣ် 9 နံၣ်ဟါဒ်က့ၤဟါဒ်, ကၠိဒ်ဒ်နီၤ, လၢမဲဆီး, ဝဲကးတၢ်မၤတဲကၠိလၢမၤက့ၤ, ကဲ, ကၠ့မိၢ်ဟးလၢလီၤ, က့ၤအိၣ်ကိးပုၢ်ဝဲၢ်နၤ, ယပုၢ်ကၠ့မိၢ်ဧၢ, ကၠ့မိၢ်က့ၤအိၣ်ကိးနၤလံ, ယဲဒ် ပုၢ်ကၠ့မိၢ်တဲဝဲနံၣ်ညါက့ၤလဲၤနဲတဂ့ၤတဲဝဲဒၣ်, က့ၤကွၢ်က့ၤပှၤလၢအသီဖု, ပုၢ်ကၠ့မိၢ်ဧၢ အအံၤကွၢ်နၤ နတဲထံၣ်က့ၤပှၤလၢအသီဖုန့ၣ်, OK, ထီၣ်လံ ထီၣ်လံ, ထီၣ်အီၤ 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 ထီၣ်အီၤ, ထီၣ်လၢမုၢ်နၤတၢ်ခံးလံ. ကဲ, လဲၤလဲၤလဲၤထံၣ်အံၤ, က့ၤလၢကဘီယူၤပျီလံ, နကွၢ်ပကတူၢ်စဲၤနၤဖျၢၣ်ယဲဒၣ် တူၢ်စဲၤနၤန့ၣ်လီၤ, တူၢ်စဲၤနၤဖျၢၣ်, ဆံးဖိတူၢ်စဲၤနၤဖျၢၣ်ဝ့ၢ်, ထၢထၢလၢနပျဲပှၤကါကျဲန့ၣ်, ဟ့ၣ်ပှၤဒူၣ်မ့ၢ်အသးလဲၤဖဲလဲၣ်, တူၢ်စဲၤနၤလၢ, မ့ၢ်စံးဒီး မ့ၢ်စံးနာ်က့, မ့မ့ၢ် ပှၤကၠ့မိၢ်လဲၤဖဲလဲၣ် ကၠ့မိၢ်, ပှၤကၠ့မိၢ်, ဖဲလဲၣ်, အ့ၣ်လဲၤလံအဝဲအံၤ, ကဲ, လၢကၠ့မိၢ်ဒီးဖိအလံၤလဲၤဒီးလံနီၤ, လၢမဟါကၢယဟဲဆၢတဒူၣ်, ခဲက့ၤပိာ်ကၠိၣ်လိာ်သးတဟါညါဒုး, နကွၢ်အံၤ ရဲၣ်နဲၣ်ယကဲ ယကတူၢ်စဲၤဘၣ်ထၢၣ်န့ၣ် ဒိဒိတၢ်ဂီၤယဲတပ့ၢ်ဘၣ်, OK, မၤသးယါလဲၣ်က့ၤအိၣ်ကိးမံၤပှၢ် ကဲလံ, ကၠ့မိၢ်အဖိအလံၤ, Hello grandma, ပကပာ်လၢ YouTube ဝဲ, လၢလၢ မ့ၢ်စံးနဟဲဆှၢဖံ, အဲၣ်ဖျိမိၢ်ဒုး, မ့ၢ်တဲလၢယိၤကီၢ်ဘၣ်န့ၣ် အဝဲတုၤဆိလၢအမဲာ်ညါန့ၣ် ဘၣ်ဆိဘၣ်ဟဲခိၣ်ဘၣ်, ဝဲယိၤကီၢ်တချ့မး အဲၣ်ဖျိမိၢ်, လၢပှၤမဲာ်ညါ ယ surprise ယဲတဟါညါအံၤ, ရံကလီၤဒီးလီၤလီၤ, လဲၤ, ဝဲဝဲဒုးဒီဒူၣ်နၤ, ယကွၢ်ယယံၤ, ယတၢ်မိၢ်က့ၤသးယံၤ, ကဲလဲၤယၤအံၤ, မ့ၢ်ဖီလာ်တယၤဒုး တဘျီလံ. ဟးထီၣ်လၢမးန့ၣ် တဲထၢၣ်လီၤအိၣ်တ့ၢ်မနုၤအိၣ်တ့ၢ်လံ. က့မုၢ်တဝဲထၢၣ်အိၣ်တ့ၢ်ဖျၢၣ်လံ, ဟးထီၣ်ခဲမးထၢၣ်အိၣ်တ့ၢ်ဖျၢၣ်လံ, တၢ်အံၤပှဲၤဒူၣ်လဲၣ်, က့ၤပာ်လၢညါခံဒူၣ်လံနီၤ, မ့ၢ်ဟဲက့ၤတိလိာ်သးကဘီယူၤတဘ့ၣ်ဒီး, 25 သီတဘ့ၣ်ဃီဒီး ကွၢ်တကွၢ် အဝဲဒုးတွံၢ်လိာ်မုာ်လိာ်သး, ကဲ, အမ့ၢ်ဟဲက့ၤကဒါလီၤန့ၣ်မး က့မုၢ်အဖိအလံၤအိၣ်အဂၤ 60 ညါဒီး, ဟဲက့ၤကဒါလီၤ ဟဲက့ၤကဒါဘီယူၤဘ့ၣ်ဃီလီၤ ကွၢ်ကဘၣ်ကိးဘၣ်တူၢ်လိာ်သး, လၢက့မုၢ်, ဒီးထၢသ့ၣ်ညါလၢကၢ်မးနီၤ, ဒီးအဖျိမုၢ်ဒီးတွံၢ်လၢယဲ, နပျဲကိးလီၤဝါဟဲလၢလီၢ်ခံန့ၣ်, လၢအံၤ, အိၣ်ခိးလိာ်သးလၢထံကျိဝၢ်န့ၣ် လၢခိၣ်လိာ်ကျိဝၢ်တဖု, လၢတဖု, က့မုၢ်ဖိလံၤန့ၣ်ဆှၢ, ဝဲလီၤတူၢ်လီၤတဲာ်ကယၢ်, အဂၤအံၤ, အိၣ်ခိးသးဒီး, ခီကျဲမးခီဘျီဃီတလၢာ်န့ၣ်နီၤ, ဘၣ်ခီခံဖုဖုအိၣ်ခိးလၢန့ၣ်န့ၣ်, ညီဝဲနီၤ, က့မုၢ်လၢ လၢအံၤအိၣ်ခိး, က့မုၢ်အဖိလံၤအါအါဒီး ခီမံပှဲၤတဘျီဃီတတြီၢ်လၢၤနီၤ, လၢလၢလၢ, ဝဲလီၤတူၢ်လီၤတဲာ်န့ၣ်ကွၢ် ထၢၣ်လီၤမၢ်တဂၤလံ, လၢဖျၢၣ်အံၤ, တၢ်ဖျၢၣ်မ့ၢ်ဧါ, အဃိန့ၣ် အဂၤအါယၤထၢၣ်အိၣ်တ့ၢ်, မ့ၢ်မၤညါလံနၤ, ဟးထီၣ်ကါဒီးထၢၣ်အိၣ်တ့ၢ်နီၤ, နဟဲက့ၤခီမံပှဲၤတပူၤဃီမးခီတြီၢ်လၢၤ, မ့ၢ်ဟဲက့ၤကဒါကိးမးယၤ, ဒီးလၢနခံဒူၣ်န့ၣ် ခိးဒၢတၢ်ဂၤ အဲၣ်ဖျိမိၢ်ယါလဲၣ်လၢန့ၣ် တၢ်မဲာ်ညါထံၣ်, အဝဲန့ၣ်, အဲၣ်ဖျိမိၢ်ဒီးက့ၤဒိအရံလီၤ ပှၤန့ၣ်လီၤတံၢ်န့ၣ်, ကွၢ်, အဝဲဒၣ်ကနုာ်လီၤ, ကွၢ်, ယနီၢ်ဒိၣ်တဂၤ ယဖိလံၤက့ၤလၢမဟါခံဒူၣ်လၢယဲၢ်ဆၢတဘျီလံနီၤ, ကွၢ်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 , ယဲဒၣ်ဖးလါဒိန့ၣ် ယဂီၤဒ်ယတပာ်လၢၤဘၣ်, ယဘၣ်ဟဲဆှၢဝဲယဲနီၤ, လီၤသးကညီၤဒ်, ကဲကဲကဲ, လဲၤ လဲၤပှၤလဲၤဒ် တုၤဂၤလၢကဘီယူၤဘျီလံလဲၤ ဝဲမိၢ်လိၣ်မိၢ်လိၣ်လၢန့ၣ် မိၢ်လိၣ် ဝဲမိၢ်လိၣ်လၢန့ၣ်နၤ ဝဲတၢ်ဘ့ၣ်ကဘီယူၤဘ့ၣ်ဒ် လၢဆူထးထးန့ၣ် တၢ်ခါပှၤဟဲ တၢ်ခါပှၤဟဲ ဟဲတုၤ ပှၤယဲ အဲဘျီမိၢ်ဝံၤလဲၤတၢ်နီတမံၤ ဟးဒိရံလၢအဝဲဒ် တၢ်ဘၣ်မုာ်လံဘျီညါအံၤ အမါ wheelchair wheelchair နတက့ၤလဲၤလၢ wheelchair လဲၣ်ဧါ ဘျီမိၢ်ဘျီညါဟးယဲ အတၢ် free လၢအဂီၢ်န့ၣ် အဒိၣ်ဝံၤလၢအထၢၣ်မိၢ်လဲၣ် ဒိၣ်ဝံၤလၢတၢ်နီတမံၤ နၢ်လၢအလံၤအလၤက့ၤ ကွၢ်နက့ၤကဘီယူၤမတၤလဲၣ် ကလဲၤကွၢ်ဒ် ကွၢ်အံၤ ယနီၢ်ဖိအလံၤ သုးကျိၤခိၣ်လၢန့ၣ် သုးကျိၤခိၣ် သုးကျိၤခိၣ်ဟဲလၢလီၢ်ခံ သုးကျိၤခိၣ် ဟဲလီၤသုးကျိၤခိၣ် မၤယါလီၤ မၤယါလဲၣ် ဝဲနမုာ်ယါနၤ ဝဲဖိလံၤပှဲၤဒ် အဂၤပှဲၤဒ် က့ၤပာ်လီၤအံၤ ပှၤညီဒီးရၤပူၤရၤပဲာ် နကွၢ်ကဘီယူၤပျီတနၤညါအံၤန့ၣ် ပှၤညီအံၤ နကွၢ်အံၤ နကွၢ်အံၤ ပှၤညီအံၤ တၢ်ဃိပဟဲငိးကဘီယူၤပျီလၢကျဲတၢ် တံၤဘ့ၣ်ဆွံန့ၣ် ဟးတသ့ဟးတဘၣ် တမီၢ်နကွၢ်လၢပှၤကညီတနၤညါ လၢန့ၣ် ကတၢၢ်တၢၢ်န့ၣ် ယဝဲနီၢ်ဟးသ့ဘၣ် ယဘၣ်ဟးဃီ ခီၣ်ဒ့ခွ့ကၠီအံၤ ကဲ ဒီပုၢ်ဝဲၢ်သ့ၣ် တနံၤညါအံၤဒုး နကွၢ်သ့ၣ်ညါ ပှၤညီဖးအါညါမး ပဟဲကိးလၢကျဲ ကျဲကတံာ်ဆူအမ့ၢ်ဝဲမးနၤ ဘၣ်ဃးဝဲလဲၤနဲကွၢ်လၢ ပှၤညီလီၤဆီတဟါညါအံၤနီၤ ပှၤညီကတၢၢ်ညီကိးဘ့ၣ်ဒဲးကဘီယူၤန့ၣ်ဧါ ကတၢၢ်တၢၢ်ကိးလၢန့ၣ်လၢန့ၣ် ပှၤကညီပှၤညီဟါညါ တၢ်ဃိဟးကဲဝဲဟဲဆိကဲး ဟဲမ့ၢ်တဆိဘၣ်ဒီး သုဟဲမ့ၢ်တဆိဘၣ်ဒီးဘျါတဟါညါ ပှၤညီရၤပူၤရၤပဲာ် ဝဲလၢဆၣ်မံၤ ကလၢဆၣ်မံၤယၤဝဲတံၤ ဝဲလံလံ step by မး 19 ကံလိလီၤ ကဲ ကဲ ကၠီၤထၢၣ်လံ ကၠီၤထၢၣ်လံ မ့ၢ်လီၤ အိၣ်ဝဲလဲၤလၢပ့ၤပၢၤ ယဲယကွၢ်န့ၣ် သုဒၣ်အံၤ ခံဒူၣ် က့ၤမၤခံဒူၣ်နီၤ ကွၢ်လၢဟဲက့ၤကဒါလွံၢ်ဒူၣ်ယဲၢ်ဒူၣ်ဒ်ကွၢ်တကွၢ်နီၤ ကဘၣ်တုၤလီၤမိၢ်သး ဒိ ကွၢ် ပှၤဟးထီၣ်ခါအံၤ ပှၤဟးထီၣ်ဖဲ ပှၤဟးထီၣ်ခါအံၤဒီးထၢၣ်လီၤမၢ်လံ ကနၣ်မးတၢ်ယါလဲၣ် အဲဘျီမိၢ် တီၢ်လီၤရံ အဲဘျီမိၢ် တီၢ်လီၤရံ ပှၤညီဧၢ ပှၤညီ မိၢ်အလိၤအလိၤ နမၤပ့ၢ်လံဧါဖုဒဲး ကနၣ်လီၤ ဘၣ်တၢ်နီတမံၤ hello ဖုဘါထုကဖၣ်လၢငီၢ်လံ ကနၣ်လီၤ ဘျါလံ ဘျါလံ ဘၣ်လဲၣ်ဒဲး ဝဲမုၣ်ဖိက့ၤလီၤ ဒဲးတီၤထၢၣ်တီၤမိၢ် ကဲ အလံၤဒူၣ်ဒိၣ်တၢ်ဂ့ၤကိးဂၤလဲၣ် ဝဲဝဲဒၣ် ဒဲးလီၤမုၢ်လီၤဖးလိာ်သးပျၢ် အလါ ဝံၤလံ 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 ဝဲလူၤဃုဒွးထၢၣ်နၤ ကွၢ်တကွၢ်ပှၤဒွးထၢၣ် အထၢၣ်ကမၣ် အထၢၣ်ကမၣ် ယဒိးန့ၢ်ကွၢ်သးထီၣ်တၢ်ဝဲကျါ အလူၤကးလိာ်သးထၢၣ် လၢဖံဖံက့ၤက့ၤတုၤအမုၢ်ဂၤဖါတံၢ်အိၣ်လီၤ. လံလံ, လံလံဒီး လၢမ့ၢ်ယၤနဲနဟဲဆှၢပှၤညီဟါ. ကဲ မိၢ်လိၣ်က့ၤဘၣ်ထံၣ်ဘၣ်မုၢ်ဂၤဖါတံၢ်, အပုၢ်အဝဲၢ်လီၤ. က့ၤဒိးကါလၢယိၤကီၢ်မုၢ်ရၣ်, လၢန့ၣ်လူၤဆဲးထၢၣ်လဲၤလူၤလံ, အဲၣ်ဖျိမိၢ်ဒီးမၤတၢ်ဖျၢၣ်လဲၣ်အံၤ မၤကိးဝဲမၤယါ, ကလဲၤကွၢ်ကၠီအဲၣ်ဖျိဝဲ, ဝဲ လၢဒိၣ်ကၠီလဲၤလူၤနၤ, သရၣ်အိၣ်တနီၤမး, ဆဲးလဲၤလူၤလီၤလံ, တၢ်လၢယက့ၤနၤယဟးဘၣ်ဘၣ်ယဲ, မၤဘၣ်ဘၣ်ယဲ, ဟးလီၤယါန့ၣ် ဘၣ်ဆၣ်လီၤယါလီၤ. ကဲ, မုၣ်ဖိ, မုၣ်ဖိ, နတဲဝဲယၤနက့ၤမၤဒ်လဲၣ်, နက့ၤ, ယၤလၢကွဲ, တၢ်ဂ့ၢ်အိၣ်ဝဲမံၤမံၤယါ, က့ၤအိၣ်ကိးမုၢ်ဂၤ, က့ၤအိၣ်ကိးတံၤ, က့ၤအိၣ်ကိးဖံ, က့ၤအိၣ်ကိးဖုဒီး, က့ၤအိၣ်ကိးဖု, ဖံ, တခွါ, က့ၤအိၣ်ကိးအဝဲန့ၣ် လ့ၣ်ဂၤယဲအံၤ မ့မ့ၢ်, ဖဲက့ၤအိၣ်ကိးမးလဲၣ်လံလံ, က့ၤကိးဖံ, ဖံ, မုၢ်ဂၤ, မုၢ်ဂၤဖါတံၢ် က့ၤဒိးချံနီၤ, က့ၤအီၣ်ခိၣ်လိာ်ကျိထံတဂ့ၤ, နတလဲၤလၢၤ, က့ၤအီၣ်ခိၣ်လိာ်ထံလၢာ်တဂ့ၤနီၤ, ခိၣ်လိာ်ကျိထံနအီၣ်ဘၣ်လၢၤဘၣ်. အဲၣ်ဖျိမိၢ်, က့ၤဝါညါအီၣ်ဘၣ်လၢခိၣ်လိာ်ကျိထံဘၣ်, အီၣ်ဘၣ်လၢခိၣ်လိာ်ကျိညၣ်ဘၣ်. မ့ၢ်ဂၤလဲၣ်, အီၣ်မ့ၢ်န့ၢ်ကိၣ်ညၣ်သုက့ၤအီၣ်ဘၣ်, လၢဘၣ်တလၢ, ဘၣ်တလၢဒိန့ၢ်ယဂီၢ်ကိး ယကဒိကၢ်နဂီၢ်, လဲၣ်, ကဲနက့ၤမၤနၤလဲၣ် တဲဘၣ်, က့ၤအီၣ်တၢ်, က့ၤအီၣ်တၢ်လီၤ, က့ၤအိၣ်ကိးဖံဖု က့ၤအိၣ်ကိး, ဒိန့ၢ်ယဂီၢ်ကိး ဒိန့ၢ်, သးခုတၢ်နီၤ, တၢ်နါနီၤ နီၢ်ဘၣ်ဖုဖုယ့ၢ်နီၤ, ကဲ ပက့ၤယလီၤ, နက့ၤဘၣ်ဒံး, လၢဖီလ့ဟီၣ်အံၤ လၢဖီလ့ဟီၣ်, ပှၤဟီၣ်အံၤလၢဖီလ့ဟီၣ် ဖိသးဒီဖိမိၢ်လၢ ဟီၣ်အံၤလၢဖီလ့ဟီၣ်, ဖီလ့နီၤဟီၣ်လီၤယဲန့ၣ် လၢဖိမုၣ်ဂၤယ့ၢ်, ဟဲ ဖိမုၣ်ဂၤယ့ၢ်, ဖီလ့, ဖိမုၣ်ဂၤယ့ၢ်, ဖိမုၣ်ဂၤယ့ၢ် ယဲန့ၣ်, နဟီၣ်အံၤဒီးလၢနၤဂၤနီၤ, ယဲန့ၣ်, ခဲမိၢ်ပှၤ ပဝဲက့ၤပှၤဖိမုၣ်ပှၤနီတဂၤဘၣ် ခဲမိၢ်, ကဲက့ၤလီၤနီၤ, လံလံပက့ၤလီၤနီၤ, ဘၣ်ဘၣ်လီၤနီၤ, see you next year. ကဲ, မ့ၢ်, က့ၤလီၤနီၤ, thank you နီၤ, see you next year, see you next year, okay. ကဲ, က့ၤဘၣ်ဂ့ၤဂ့ၤဝါဝါနီၤ, okay, thank you. ကဲ ဆံးဖိ, ဘၣ်ဘၣ်နီၤ, see you next year နီၤ, see you next year နီၤ ဖိတခွါ, ဒီးနကွၢ်မ့ၢ်လဲၣ်မ့ၢ်လဲၣ် see you next year, က့ၤလီၤနီၤ, က့ၤဝဲ က့ၤဝဲ, ကဲလံ, see you next year လီၤနီၤ, thank you နီၤ ဖိတခွါနီၤ, bye bye, ကဲ ready, see you လီၤနီၤ, ယွၤဆိၣ်ဂ့ၤသုကိးဂၤ က့ၤပူၤဒုၣ်ပူၤဒါ ကဲမိၢ်, ယွၤဆိၣ်ဂ့ၤ, ဘၣ်ဘၣ်လီၤနီၤလံ, က့ၤလီၤ, ကဲမိၢ်, ကဲမိၢ်, ဘၣ်ဘၣ်, ဘၣ်ဘၣ်လၢချၢဃံမၤယါန့ၣ်က့ၤန့ၣ်, က့ၤအီၣ်တၢ်ဒီးသးပ့ၤနီၣ်ဘၣ်က့ၤနီၤ, ဘၣ်ဘၣ်, ယက့ၤကဒါလံ, ယဆၢယနီၤ အဖိအလံၤတစှၤဘၣ်, ဘၣ်ခဲလံ, ပှၤတနၤညါဒ်ပှၤဟဲပသ့, ကဘီယူၤပျီဒ်ပှဲၤဒ်လိၣ်တဲလၢ ပှဲၤကတံၢ်, အယဲဒၣ်ကျဲကိးဆိကမိၣ်မ့ၢ်အမၤနုၤလဲၣ်, okay ပထံၣ်လိာ်သးတၢ်မူလၢသီခါနီၤ, အဝဲဖိဒိၣ်ကၢ်လံၤက့ၤ မ့ၢ်ဟဲက့ၤကဒါမး, ယဒီးသုသီတခါ, okay, bye bye, see you.